အိၣ်လၢနံၤလၢနံၤ ဆိနါသ့ၣ် ခူမူနါမူမၤလၤဒ်သိးဒီးကီၢ်ပျူၤအိၣ်သးအံၤမူ လံာ်ဖၢသးလၢဘါဘၣ်န့ၣ်လီၤ. ခဲလၢာ်သးဒီးဖိသၣ်မုၣ်နီၢ်အဂ့ၤထၢဒီးသကိးသ့ ဆိနီၣ်သုးဃူမံၤယိၤဖိ လဲၤချဲးဘၣ်ဖိသၣ်မုၣ်လၢၤဘၣ်ဖးယံာ်လံနီၤ. အဃိန့ၣ် အဆိနီၣ် သုးဃူမံၤယိၤဖိမ့ၢ်ကိးယၤဒ် ဖိသၣ်မုၣ်ဒ်မ့ၢ်ဖီၣ်ဖူဝဲလိာ်ဘၣ် Hello, hello, ဖိသၣ်မုၣ် နအူဧါ နချၢဧါ နအိၣ်ဆူၣ်အိၣ်ချ့ဧါ. မ့ၢ်ယဘၣ်သးလိာ်ဘၣ်နၤ လၢက့ဖိ မ့ၢ်နချၢဧါ ဖိသၣ်မုၣ်. ခိးသးမံညီၤဖိ, သုးခိးသးမံညီၤဖိ, တၢ်တဘျီယဲအံၤ နသိးဝဲကဖဲလၢယၤဘၣ်မနုၤလဲၣ်. နတဲတၢ်ကတိၤထံးလီၤဆီဝဲယၤညါဒီး မ့ၢ်နသိးဝဲကဖဲလၢဝဲတဘျီနဘၣ်မနုၤလဲၣ်. အလၢယၤအံၤတမ့ၢ်မိၢ်ထဲဝါ အံၤတနၢ်ပၢၢ်မိၢ်ထဲဝါ သုးခိးသးမံညီၤဖိ, အဃိန့ၣ် နမ့ၢ်တဲဒီးယၤန့ၣ် တဲလၢပှၤကညီကျိာ် တဲလၢမိၢ်ထဲကျိာ်တဂ့ၤ, နသိးဝဲကဖဲလၢယၤဒ်ဒီးဘၣ်လဲၣ်. ကမၣ်လၢ လၢကၠီ, နီၢ်နီၢ်သုးက့လွံၢ်ဝဲ ဆိကမိၣ်လၢနၢ်ပၢၢ်ကမိၢ်ထဲပၢ်ထဲယၤဒီး ကမၣ်လၢကၠီ. အဃိန့ၣ် တၢ်ကီဒိၣ်မးလီၤ သးလၢဒၣ်ဖဲထီၣ်လီၤခိၣ်ကျၢၢ်ဒီး ပှၤတနီၤသ့ပှၤကျိာ်အါဘၣ်ဒီး နီၢ်တသ့ပှၤကျိာ်အအိၣ်က့, အဃိန့ၣ်သ့ဒၣ်ကညီကျိာ်ဒီးဘၣ်လီၤ, နီၢ်နီၢ်သုးက့လွံၢ် နသ့ဒၣ်ကညီကျိာ်ဒီးဘၣ်လီၤ. ကဲ နီၢ်နီၢ်သုးက့လွံၢ် ယကိးဒၣ်နထံၣ်တဘျုးဘျီလံ ဘၣ်မနုၤအဃိလၢနတဖီၣ်ယဖိဘၣ်လဲၣ်, မ့ၢ်နသူပ့ၤနီၣ်နသးပ့ၤနီၣ်ဝဲယၤလီၤ. ယဲဒုးထီဘိဒုး ယတသးပ့ၤနီၣ်နၤဘၣ်, ထီဘိန့ၣ် ယသ့ၣ်နီၣ်ဘၣ်နၤလီၤ. အဃိန့ၣ်ဒီး တဘၣ်သးပ့ၤနီၣ်ယၤတဂ့ၤဒီး ယကိးဒၣ်တဘျုးဘျီလံဘၣ် လၢနတဖီၣ်ဖိဘၣ်န့ၣ်. သုးခိးသးမံညီၤဖိဧၢ, မုၢ်မဆါတနံၤညါအံၤန့ၣ် ပှၤတကိးလီၤသးလၢ Facebook ဘၣ်, ပှၤတကိးလီၤသးလၢ phone ပူၤလၢၤဘၣ်. တၢ်ကစီၣ်တခါန့ၣ် နတနၢ်ဟူဘၣ်. အခဲနံၣ်တရိးန့ၣ် မၤဝဲဒၣ် coronavirus ဝဲန့ၣ်လၢဒၣ် internet အလဲအကျါန့ၣ် ကိးလၢ 5G န့ၣ် နတနၢ်ဟူနီတဘျီယၤ. ပှၤမ့ၢ်ကိးသးလၢဒၣ် Facebook န့ၣ် ဘၣ်ကူဘၣ်ဂာ်သးသ့, အဃိန့ၣ် တၢ်ဆါအဃၣ်ဝဲလၢကိးလၢ 5G ဝဲ, အဃိန့ၣ် ယပျံၤဒိၣ်မးလီၤ. တၢ်ဆါအဃၣ်လၢကိးဝဲဒၣ်လၢဒၣ် 5G လၢဒၣ် တြီပျၢ်လီၤလၢဒၣ်ကလံၤသီၣ်ဂီၤကျါလၢဒၣ် internet အလဲပူၤန့ၣ် အၢဒ် coronavirus 19 အဃိန့ၣ် လီၤပျံၤဒိၣ်မးလီၤ သုးခိးသးမံညီၤဖိ. တုၤလၢဘၣ်နၤတဘျီဃီန့ၣ် တုၤဒၣ်လဲာ်လၢနအိၣ်ထီၣ်ဒီး နဟၢနသးသ့, အဃိန့ၣ်လီၤပျံၤဒိၣ်မးလီၤ တၢ်ဆါအဃၣ်ဝဲန့ၣ် ကိးလၢ 5G, သုးခိးသးမံညီၤဖိ ကိးနါစိၤယၤတဂ့ၤ. ယမ့ၢ်အိၣ်ထီၣ်ဒီးယဟၢယသးန့ၣ် ဟးဃုဖီၣ်က့ၤအပၢ်တဘၣ်ဘၣ်န့ၣ် မ့ၢ်တၢ်ကီတၢ်ခဲဒိၣ်မးလီၤ. အဃိန့ၣ်ဒီး တၢ်ဆါအဃၣ်လၢကိးလၢ 5G န့ၣ် မၤနီၣ်ဂၤသုးခိးသးမံညီၤဖိဧၢ, ယလီၤပျံၤဒိၣ်မးလီၤ. လၢနတၢ်တဲတၢ်ဒီးယၤအခီခိၣ်န့ၣ် လၢနတဲတၢ်ဆါအဃၣ်လၢဒၣ် 5G န့ၣ် မ့ၢ်ဘၣ်ကူဘၣ်ဂာ်နၤန့ၣ် နဖီၣ်အပၢ်လၢယၤသ့လီၤ. အဃိန့ၣ် နမ့ၢ်တဲထဲယၤတဂၤဒီးနီၤ, နမ့ၢ်ဟးတဲဒီးပှၤဂၤလၢနဂၤလၢနဂၤဒီး တၢ်ဆါအဃၣ်လၢမ့ၢ်ကူနၤဒီး နဖီၣ်လၢအပၢ်လၢယၤဒီး တသ့စ့ၢ်ကီးဘၣ်. နမ့ၢ်တဲတၢ်ထဲယၤတဂၤန့ၣ် တၢ်ဆါအဃၣ်လၢမ့ၢ်ကူနၤန့ၣ် နဘၣ်သ့ၣ်ညါလၢယဃၣ်လီၤဝဲန့ၣ်, အဃိန့ၣ် တမ့ၢ်ပှၤဂၤအဃၣ်ဘၣ်. နမ့ၢ်ဟဲဟးတဲလၢပှၤဂၤလၢနဂၤလၢနဂၤလၢနဂၤဒီး ပှၤဂၤအဃၣ်လၢကနၢၤဖိလီၤဝဲန့ၣ် နဖီၣ်အပၢ်လၢယၤဒီး ယတတူၢ်လိာ်ဘၣ်, နီၢ်နီၢ်သုးက့လွံၢ်ဧၢ. သုးခိးသးမံညီၤဖိ, နသွဲၣ်ကဖဲးဒီးယၤတဂ့ၤဝဲ. ယၤမ့ၢ်အိၣ်ပာ်ဒီးယၤဘၣ်, ယၤမ့ၢ်အိၣ်ပာ်ဒီးယၤဘၣ်. မ့ၢ်နတဲတၢ်ဒီးယၤမုာ်ညါ လၢနအိၣ်န့ၣ်မ့ၢ် ပှၤမိၢ်တိသ့ၣ် ပှၤမုၣ်ကမဲသ့ၣ်မ့ၢ် တအိၣ်ယၤ သုးခိးသးမံညီၤဖိ. နကိးတၢ်ထီဘိထီဘိ တထံၣ်မ့ၢ် နတၢ်ထံၣ်တအိၣ် နတၢ်မၤတအိၣ် မ့ၢ်နကိးယၤထီဘိဒီဘိ လၢခီန့ၣ် ပအိၣ်ဒီးပဖိဒီးပလံၤဒီး ပဘၣ်ဖံးအီၣ်ဘၣ်မၤအီၣ် လၢခီပဖိကန့ၢ်ဘၣ်တၢ်အီၣ်လီၤတဆှဲဝဲန့ၣ် နတသ့ၣ်ညါ နတသ့ၣ်ညါဘၣ်သုးခိးသးမံညီၤဖိ, လၢခီန့ၣ် ပမ့ၢ်တဲနၤဖိ ကိးနံၤဒဲးကိးနၤဒဲးန့ၣ် ပဖိကလီၤတဆှဲဝဲလၢတၢ်အီၣ်တခီ ကဖုၣ်လီၤဃဲၤလီၤ နတသ့ၣ်ညါလၢနအိၣ်န့ၣ်မ့ၢ် ပှၤမုၣ်ကမဲပှၤမိၢ်တိတအိၣ်ဘၣ်ခါ. အၢဘီ နီၢ်နီၢ်သုးက့လွံၢ်ဧၢ, လၢယအိၣ်အံၤန့ၣ် ပှၤမိၢ်တိမး ပှၤမုၣ်ကမဲမးတအိၣ်နီတဂၤဘၣ်. ဖဲနနၢ်ဟူလၢအမိၢ်တိထီၣ်အမုၣ်ကမဲထီၣ်န့ၣ် နလဲၤတထံၣ် လၢခီနစဲၤခံလံ လၢခီဘၣ်ကွၢ်လၢထံဂ့ၢ်ကီၢ်ဂ့ၢ်တခီခီ ဘၣ်တဲအီၤဒီးထံဂ့ၢ်ကီၢ်ဂ့ၢ်တခီခီ တုၤလၢနနၢ်ဟူလၢပှၤတဂၤအဝၤ ဘၣ် corona တၢ်ဆါလံ, နလဲၤတထံၣ်န့ၣ် နထံၣ်လၢပှၤမံလၢကပၤအီၤလံ, လၢခီနအိၣ်ထဲနစဲၤခံထီဘိလီၤ. ဒီးနမ့ၢ်နၢ်ဟူလၢဟဲလၢထံလီၢ်ကီၢ်ပူၤန့ၣ် အဝဲတပာ်ဘၣ် အမုၢ်ကမဲလီၤ ဘီဒီး နလဲၤအိၣ်ခိးဘျီပာ်စၢၤလၢတၢ်ဆံးခါခိၣ်ကဘီအံၤပျီဒီး အဲၣ်ပှၤလဲၤအိၣ်ခိးဘျီပာ်စၢၤလၢ နမဲာ်ညါခီလံ လၢနကဲခံထီဘိဒီး ကီၢ်တၢ်ဖံးအါတၢ်မၤအါ နကဲခံတၢ်ထီဘိထီဘိန့ၣ် ကအိၣ်ဒ်အံၤဒီးကသ့န့ၣ်နီၢ်သုးက့လွံၢ်ဧၢ. အဃိန့ၣ် နမ့ၢ်ကဲခံဘၣ်ဆၣ် ဒီး coronavirus ဝဲ မ့ၢ်ဘၣ်ပှၤတဂၤလၢပှၤသူၣ်စၢ်သးဘီၣ်န့ၣ် တဘၣ်ဝဲဒီး လဲၤဘၣ်ဝဲဒၣ်လၢပှၤသူၣ်က့သးပှၢ် ပှၤအဂံၢ်စၢ်ဘါစၢ်ရဲၣ်လဲၣ်. အဃိန့ၣ် တုၤလၢနနၢ်ဟူလၢဒဲလံန့ၣ် တဲလဲၤအီၤန့ၣ် နလဲၤထံၣ်န့ၣ် ပှၤတဲဝဲအမုၢ်ကမဲအမံၤမး အဝၤသံန့ၣ် နကွၢ်လၢထံ အဖဲးထီၣ်လီၤဆီဒီးကနဲကၢၢ်လဲၣ်. အဃိန့ၣ် တၢ်ကီတၢ်ခဲဒိၣ်မးလီၤ လၢယအိၣ်ဝဲန့ၣ် ပှၤမိၢ်တိဒိၣ်ဘၣ် ပှၤမုၢ်ကမဲဒိၣ်ဘၣ် နနီၢ်သုးက့လွံၢ် တၢ်ကီတၢ်ခဲဘၣ်ယၤ အဃိန့ၣ် အဂ့ၤကတၢၢ် ယတဲလၢနနီၢ်သုးက့လွံၢ်န့ၣ်လီၤ. ယသ့ၣ်ညါမး သုးခိၣ်သးမံညီၤဖိ, နဘၣ်တဲသကိးသးဒီးယၤထီဘိထီဘိန့ၣ် မုၢ်မဆါတနံၤညါအံၤန့ၣ် ယတဲနၤ, ပတဲနၤသးလၢ Facebook ဝံၤတသ့လၢၤဘၣ်န့ၣ် နတနၢ်ဟူယၤ. တၢ်ဆါတခါလၢတကိးဝဲ 5G ဝဲန့ၣ် အၢဒ် coronavirus 19 အတၢ်ဆါဒံး အဃိန့ၣ် နတပျံၤယၤ. ယဲယပျံၤဒိၣ်မးလီၤ တၢ်ဘီယဖိအါလံၤအါလံအဃိန့ၣ် ယတအဲၣ်ဒိးတဲတၢ်ဒီးနၤအါလၢၤဘၣ်. ယဖိတၢ်ဆါလၢ 5G နကဘၣ်ကူဘၣ်ဂာ်ယၤဒီး ယဖိကအါထီၣ်ဂီၢ်ထီၣ်ဒီး တဂၤဝံၤတဂၤ တဂၤဝံၤတဂၤ တၢ်ကီတၢ်ခဲကဘၣ်ယၤဒိၣ်မးလီၤ. အဃိန့ၣ် နဘၣ်သ့ၣ်ညါ နကိးယၤမ့ၢ်တဟူဘၣ်န့ၣ် ဘၣ်သ့ၣ်ညါလၢယတအဲၣ်ဒိးဖီၣ်ဘၣ်န Facebook လၢၤဘၣ် တၢ်ဆါကဘၣ်ကူဘၣ်ဂာ်ဘၣ်ယၤ. ဒီးနနီၢ်သုးက့လွံၢ် ပှၤတဲဝဲကီၢ် USA န့ၣ် နဖိဒ်အါဒ်နဒွးထဲးကဲးအီၤမး. အဃိန့ၣ် နဖိမ့ၢ်အိၣ်တုၤလၢအဂၤ 10 ဒၣ်လဲာ်န့ၣ် နဒွးတဂၤန့ၣ် သၢမၢ သၢမၢနဒွးယါဂၤ အဂၤ 10 န့ၣ် န့ၢ်ပှံမၢဒီးနဒွးယါဂၤ အဃိန့ၣ် နဖိဒ်အါဒ်နဒွးထဲးကဲးအီၤဘၣ်ယဲ. အဃိန့ၣ် နဘၣ်တဲ Facebook အါအါကဲးဖိ အဃိန့ၣ် နဖိန့ၣ်လံၤကအါထီၣ်ဝဲ နဒွးထဲးထွဲထဲးကကဲးမး နနီၢ်သုးက့လွံၢ်ဧၢ. အဃိန့ၣ် နဖိမ့ၢ်အိၣ်ဂၤ 10 န့ၣ် တဂၤန့ၣ် သၢမၢသၢမၢန့ၣ် နဒွးယါဂၤတနံၣ်န့ၣ်မး နတၢ်ဖံးအိၣ်တၢ်မၤတအိၣ်အါဘၣ်န့ၣ် နမ့ၢ်န့ၢ်ဘၣ်ကလီက့န့ၣ် နဘၣ်စံးဘျုးစံးဖှိၣ်ဖးဒိၣ်ညါ. ဘၣ်စံးဘျုးစံးဖှိၣ်စ့ၢ်ကီးပှၤလၢအမၤတၢ်လၢဒၣ် တၢ်ဖၠးအီၤထဲးအါအါဂီၢ်ဂီၢ်ကရၢန့ၣ် နဘၣ်စံးဘျုးစံးဖှိၣ်အီၤဖးဒိၣ်ညါ. မ့ၢ်သုးခိၣ်သးမံညီၤဖိ မ့မ့ၢ်လၢထဲးဒုး ယတသ့ၣ်ညါဝဲ မ့ၢ်လၢ FaceTime ဒုးန့ၣ် ကန့ၢ်အါထီၣ်. မ့မ့ၢ်လၢတၢ်ကျဲထဲးန့ၣ် ယနၢ်ဟူလၢဒၣ် န့ၢ်ထီၣ်ဝဲဒၣ်ထဲဒၣ်ပှၤသၢဂၤလီၤ. ကွၢ်ဝဲဒၣ်နတၢ်ဟဲနုာ် နတၢ်ဟးထီၣ်ထဲလဲၣ် နတၢ်ဟဲနုာ်ထဲလဲၣ် နတၢ်ဖၠးနထဲးထဲလဲၣ် ဒီးဟံးဒၣ်ဝဲဒၣ်နဖိသၢဂၤလီၤ. နဖိအိၣ်နဂၤလၢအဂၤ 10 န့ၣ်ဂ့ၤန့ၣ် န့ၢ်ဒၣ်ဝဲဒၣ်သၢဂၤလီၤ. ယနၢ်ဟူဒ်န့ၣ်လီၤ သုးခိၣ်သးမံညီၤဖိ မ့ၢ်ဧါတမ့ၢ်ဧါဒ်ယတဲတဲတဘၣ်ဘၣ်. မ့မ့ၢ်လၢ FaceTime ခီန့ၣ် ဘၣ်တဘၣ်လၢကန့ၢ်အါထီၣ်သ့ နဖိမ့ၢ်အိၣ်အဂၤ 10 ဒုး နဒွးလၢတလါန့ၣ်န့ၢ်လံတမၢ တမၢယဲၢ်ပီၢ်န့ၣ် ကဲလီၤ. ပှၤသုးခိၣ်သးမံညီၤဖိတဲန့ၣ် နဝဲတၢ်ဆၢကတီၢ်တအိၣ်အါလၢၤဘၣ် ကဘၣ်လဲၤဖံးလဲၤမၤတၢ်လီၤ. တဲခီတမ့ၢ်လၢဆ့ၣ်နီၤအီၣ်ကလါကလါဒ်သိးနၤဘၣ်အံၤ ပှၤဘၣ်ဖံးဘၣ်မၤတၢ် နဲနအိၣ်လၢ ဒၣ်နလီၢ်ဆ့ၣ်နီၤခိၣ်ဒီး နကနၣ်ဝဲဒၣ်တၢ်ကစီၣ်ဒီး နတဲဒၣ်တၢ်အူကဒၣ်ကလံၤဖိ ပြၢ ပြၢ ပြၢယဲဒီး နဟၢဖၢတလီၤတစဲးဘၣ်. နဟၢဖၢန့ၣ်ဆူဒီးထီဘိလီၤအဃိန့ၣ် တဲနၤပှဲၤဒီးသုးခိၣ်သးမံညီၤဖိ ယဲစ့ၢ်ကီးယတချၢအါလၢၤဘၣ်မး. ဂီၤလၢဂ့ၤဒီးဟါလၢဂ့ၤလီၤ သုးခိၣ်သးမံညီၤဖိဧၢ. ပှၤတၢ်အံၤ ဃုဖိသၣ်မုၣ်ဖိ မ့ၢ်အိၣ်ဒီးအဖိဒီးအလံၤအီၤဒီး တဲဒၣ်လဲာ်တချၢ, မ့ၢ်တဲဒၣ်မ့ၢ်ချၢဒီး အဖိမၤဘံမၤဘူ, ထီၣ်ဘံထီၣ်ဘူအီၤ တဲဒၣ်လဲာ်တချၢဘၣ်အံၤ. တၢ်ကီဒိၣ်မးလၢဃုဖိသၣ်မုၣ်ဖိလၢအိၣ်ဒီးအဖိသၢဂၤလွံၢ်ဂၤယဲအါအါ, ပဝဲန့ၣ်တဲဖိထံၣ်န့ၣ် အဖိမၤဘံမၤဘူ, ထီၣ်ဖီခိၣ်ဘီ ထီၣ်ဖီလာ်ဘီ, မၤဘံမၤဘူ ဖဲလၢတဲဖိတချၢန့ၣ် မ့ၢ်ကိးဝဲဒီးမ့ၢ်ချၢဂၤဒီး အဘၣ်တ့အီၣ်န့ၣ် အဖိတၢ်အီၣ်တၢ်အီ, အဟ့ၣ်ဒုးလုၢ်ထံ အဖိအ့ၣ်ဆါ အဖိအီၣ်နုၢ်, တၢ်အံၤတၢ်ကီမးလၢ အဃိန့ၣ် ဘၣ်ဃုက့ၤလၢဒၣ် မုၣ်ကနီၤဖိတၢ်ဖိတဂၤဂၤသ့ၣ် မၤလၢအမိၢ်တိ မုၣ်ကမဲအအ့ၣ်, ပှၤမၤဒီးဒံၣ်ဒီးဖိဘံဘူဆိးဃာ်ပယၤကဲ, အဘျဲၣ်ဒီးယၤဒီးပှၤဒံၣ်ဒီးပှၤဖိအါဃုာ်တၢ်ဘီအံၤ, ကဲကဲ ဒီပုၢ်ဝဲၢ်ဒီတံၤဒီသကိးလၢ Facebook သ့ၣ်ဧၢ, နီၢ်နီၢ်သုးက့လွံၢ်ဒီးသုးခိၣ်သးမံညီၤဖိ ပတဲသကိးတၢ်ဝံၤလံ, လၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်သုလၢ Facebook ပူၤ, မ်သုကပှဲၤဒီးတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါအီၣ်ကၢအီပှဲၤန့ၣ်, မ့ၢ်သုးခိၣ်သးမံညီၤဖိဒီး နီၢ်နီၢ်သုးက့လွံၢ်အတၢ်ဆၢဂ့ၤဆၢဝါဘၣ်သုလၢခံကတၢၢ်န့ၣ်လီၤ. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဘျီကဒီး.